ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel. တနံၤညါအံၤ ကဲဝဲဒၣ်လါ August 7 သီ 2025 ဟါလီၤခီ တၢ်ကစီၣ်တၢတဘိ. ဆိကမိၣ်ကတဲတၢ်ကစီၣ်ခံဘိ, တဘိကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲ လၢပတဲညီနုၢ်လိာ်သး Russia Ukraine အမဲရကၤ တၢ်ဟူးတၢ်ဂဲၤသ့ၣ်တဖၣ်အံၤမ့ၢ်နီၤ. ယမၤန့ၢ်တၢ်ကစီၣ် original link န့ၣ် ကအိၣ်ယဆူတၢ်အိၣ်မူဖီလာ်န့ၣ် သုလဲၤကွၢ်ဝဲဒၣ်သ့မ့ၢ်နီၤ. တၢတၢတခါန့ၣ် ယကတဲဆိဝဲဒၣ်လၢ Malaysia အကစီၤပၤ အဝဲလဲၤထံၣ်လိာ်သးဒီး Putin မ့ၢ်နီၤ. တကဲဖိလီၤတတဲအါဘၣ်နီၤ, ဖဲဖဲန့ၣ် ကထံၣ်ဝဲဒၣ်သိးလၢတၢ်ဂီၤမူဖျါဝဲဒၣ်အသိးန့ၣ်နီၤ. ခဲခဲအံၤန့ၣ် Russia ဒီး Malaysia န့ၣ်နီၤ ဖီၣ်လိာ်စု ဂဲၤထီၣ်ဝဲဒၣ် ဘၣ်မနုၤဃိလဲၣ် Malaysia နီၤ ကစီၤပၤလဲၤထံၣ်လိာ်သးဒီး Putin ဝံၤလံ, ဒီးဒ်သိးပတဲန့ၣ်နီၤ မ့ၢ်တၢ်မၤသကိးလၢမုၢ်ကျိၤဝဲၤကွာ် ဒီးဘၣ်ဃးလၢ high tech technology ဒီး Malaysia ကအီၣ်ထီၣ်န့ၢ်ဝဲဒၣ်တၢ်လီၢ်တၢ်ကျဲလၢ Russia, မ့ၢ်ဝဲ Russia အဂီၢ် လၢကလဲၤဆီလီၤဝဲဒၣ် investment မုၢ်ကျိၤဝဲၤကွာ်လၢအကီၢ်ပူၤ. ခဲခဲအံၤန့ၣ် အဲၣ်ဒိးစံးတၢ်န့ၣ် Malaysia န့ၣ်နီၤ အကီၢ်ခိၣ်မ့ၢ်ဂ့ၤ အကစီၤပၤမ့ၢ်ဂ့ၤန့ၣ် ဘၣ်သူၣ်ဘၣ်သးဝဲဒၣ်လၢပီဝဲဒၣ်ဒီး Russia န့ၣ်နီၤ နာ်အီၣ်ဝဲဒၣ် Russia န့ၣ် ဒိၣ်န့ၢ်ဒံးဝဲဒၣ်နာ်အီၣ်ဒံးပှၤဂၤန့ၣ်လီၤ. စံးတၢ်န့ၣ်ဒီး ပထံၣ်ဘၣ်ဝဲဒၣ်လၢထံကီၢ်လၢအဝဲဝံၢ်ဆၢထၢၣ်အသးခဲခဲအံၤ လၢအ develop သးဘၣ်ဖၢ လၢအကဲဝဲဒၣ်ထံကီၢ်လၢအဖိဆံးလၢအ develop သးလၢမုၢ်ကျိၤဝဲၤကွာ်အဖိမုၣ်န့ၣ်နီၤ တနီၤနီၤန့ၣ် ကလဲၤကွၢ်ထီၣ်ဝဲဒၣ်အမဲရကၤအမဲာ်, တနီၤနီၤကလဲၤမၤဝဲဒၣ်အသရၣ်လၢအမဲရကၤ, တနီၤကလဲၤမၤသရၣ်လၢ Russia, တနီၤကလဲၤမၤသရၣ်လၢတရူး ဒီး မ့မ့ၢ် Malaysia န့ၣ်နီၤ အဝဲအံၤဖျါဝဲဒၣ်ရှဲရှဲလၢအဝဲဃုထၢဝဲဒၣ် Russia လၢပှၤခဲလၢာ် ပှၤလၢ super power ကီၢ်သၢဘ့ၣ်လၢအမ့ၢ်ဝဲဒၣ် အမဲရကၤ Russia တရူးန့ၣ် အဝဲဃုထၢဝဲဒၣ်လၢ Russia န့ၣ်လီၤ. ဒီးတဲဝဲဒၣ်သးနာ်အီၣ်ဝဲဒၣ် Russia န့ၣ် ဒိၣ်န့ၢ်ဒံးဝဲဒၣ်သးနာ်အီၣ်ဝဲဒၣ်ထံဂုၤကီၢ်ဂၤလၢအဂၤသ့ၣ်တဖၣ်န့ၣ်လီၤနီၤ. အဝဲလၢပကထံၣ်ဘၣ်ဝဲဒၣ် အဝဲတၢ်တဂၤကဲကစီၤပၤမ့ၢ်နီၤ, Malaysia ကစီၤပၤ အမံၤထီၣ်မးယကိးတဘၣ်ဘၣ် ကစီၤပၤဂၤအံၤ အဝဲအံၤ ဘၣ်တၢ်တူၢ်လိာ်အီၤ နကွၢ်စၢ်ဝဲမ့ၢ်နီၤ လၢ red carpet အဝဲ Putin ဟဲတူၢ်လိာ်အီၤလၢနီၢ်ကစၢ် နိးဆဲးလိာ်သး အဝဲကစီၤပၤဒီး Russia ကီၢ်ခိၣ်တိကီၢ်လိာ်သးန့ၣ်လီၤ. တၢ်ဂုၤလၢအဂုၤအဂၤဒီးလီၢ်ခံဒီး ကဖီၣ်လိာ်စုကမၤသကိးဒံးဒၣ်ဒံး ဒီးအါန့ၢ်အန့ၣ်န့ၣ်နီၤ ထံၣ်လိာ်သးဘျီဝဲအံၤန့ၣ် တဲစ့ၢ်ကီးဝဲဒၣ်လၢ Malaysia နီၤ ကွဲမုာ်ဝဲဒၣ် Putin န့ၣ် လၢတနံၣ်ညါအံၤ ASEAN တၢ်အိၣ်ဖှိၣ်ဘၣ်မနုၤလၢခဲခဲအံၤဒီး Malaysia ဒီးအဝဲကဲဝဲဒၣ် ASEAN ပှၤပၢၤလီၢ်ဆ့ၣ်နီၤမ့ၢ်နီၤ, ဒီးတၢ်အိၣ်ဖှိၣ်မ့ၢ်ဘၣ်န့ၣ် ကဘၣ်လၢအကီၢ်လီၤ. တနံၣ်ညါအံၤန့ၣ် annually meeting န့ၣ် ကွဲဝဲဒၣ်လၢ Putin န့ၣ် ကလဲၤထီၣ်ဃုာ်စ့ၢ်ကီးဝဲဒၣ်လၢ ASEAN တၢ်အိၣ်ဖှိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် Putin အီၤဒုဒီး အၢၣ်လီၤယီၤယီၤ တအၢၣ်လီၤယီၤယီၤ ဘၣ်မနုၤအဃိလဲၣ် အဝဲမ့ၢ်တလဲၤနာ်က့န့ၣ် အကပျဲလီၤအခၢၣ်စးလီၤမ့ၢ်နီၤ. တၢ်ဂ့ၢ်အိၣ်ဝဲဒၣ် တမံၤခံမံၤညါလၢ Putin န့ၣ် ခဲခဲန့ၣ် အဝဲဟးလၢတၢ်ဟးချၢတဘူၣ်ဘၣ် ဒ်သိးပတဲန့ၣ်နီၤ. အဝဲ ICJ ထုးထီၣ်အလံာ်လၢပှၤဖီၣ်အီၤက့ၤ သနာ်က့ဒီး အဝဲလဲၤဝဲဒၣ်ကီၢ်တဘ့ၣ်ခံဘ့ၣ်လံလၢအသိၣ်အမှံၤကီၢ်န့ၣ်လၢပှၤတဖီၣ်အီၤဘၣ်. သနာ်က့ဒီးမ့ၢ်ဟးသ့ၣ်ဘၣ်ပလီၢ်သးက့နီၤ လဲၤလဲၤခီပၤနာ်က့ဒီး တဲတဘၣ်စ့ၢ်ကီးဘၣ်ဒီး အဝဲဟးတဘူၣ်အါဘၣ်. ဒီးအဂၤတမံၤအီၤဒ်န့ၣ် ဖဲတနံၣ်ညါအံၤန့ၣ် မ့မ့ၢ်လၢ Donald Trump န့ၣ် ASEAN တၢ်အိၣ်ဖှိၣ်န့ၣ် တဲဝဲအသးကလဲၤထီၣ်တၢ်အိၣ်ဖှိၣ်လၢနီၢ်ကစၢ်မ့ၢ်နီၤ. အဃိန့ၣ်ဒီး Trump ကလဲၤတိကီၢ်သးဒီး Putin ဖဲဖဲန့ၣ်ဧါ, မ့ၢ်အတတိကီၢ်ဘၣ်. ဘၣ်ဆၣ်န့ၣ်တၢ်ကစီၣ်အိၣ်ဒံးတခါဒ်လၢ အကိၢ်ကိၢ်လၢၤလၢၤ ဘူးဘူးဖိလၢတဲဝဲဒၣ်လၢ Donald Trump ဒီး Putin န့ၣ် ကထံၣ်လိာ်သးဖဲ next week မ့ၢ်နီၤ, next week sometime ဖဲလဲၤတသီဒီးတၢ်ကစီၣ်တ confirm လီၤတံၢ်လီၤဆဲးဘၣ် ဒီးကထံၣ်လိာ်သးသပှၢ်ကတၢၢ်နာ်က့န့ၣ် တ confirm လီၤတံၢ်စ့ၢ်ကီးဘၣ်. ဘၣ်ဆၣ်နာ်က့န့ၣ် တၢ်ကစီၣ်ဟူထီၣ်ပာ်သးညါ, ဘၣ်မနုၤအဃိလဲၣ် ပကတဲသးကုမ့ၢ်နီၤ, အဝဲ မ့မ့ၢ်လၢ တၢ်ကလဲၤထီၣ်ဝဲဒၣ် ASEAN တၢ်အိၣ်ဖှိၣ် တနံၣ်ညါအံၤအီၤဒ်န့ၣ် Trump အီၤန့ၣ် ပာ်လီၤသးလၢကလဲၤ, သနာ်က့ မၤလဲၤမၤက့ၤအတလဲၤဝဲဒီးသ့သ့ တၢ်ဆၢကတီၢ်အိၣ်တဘျုးလါဒံး, တၢ်လၢ Donald Trump မ့ၢ်ဝဲဒၣ် အဝဲ တနံၤတမ့ၢ်နၤတမ့ၢ်လီၤအဃိသတးန့ၣ်ဒီး မ့မ့ၢ် Putin အီၤဒုးလဲၤဟီလဲၤယီၤတလဲၤယီၤတလီၤတံၢ်ဘၣ်မ့ၢ်နီၤ. ကဲ ပကလဲၤဝဲဒၣ်ဆူတၢ်မဲာ်ညါတခါ ယကတဲဝဲဒၣ် India တစဲးဖိနီၤ. လၢ India န့ၣ်နီၤ သမူသကိးနီၤ, Make America Great Again ဖဲလၢ India ကီၢ်ခိၣ် Modi အဝဲဒၣ်ကိတိာ်ခိၣ် Modi လဲၤထံၣ်လိာ်သးဒီး Donald Trump တၢတၢတဘျီဖဲ Donald Trump ထီၣ်ကီၢ်ခိၣ်ဝံၤလီၢ်ခံန့ၣ်နီၤ, ဘၣ်လိာ်သးဂ့ၤမး အဲၣ်လီၤကွံလိာ်သးဂ့ၤမး, ဒီးတၢ်ဂီၤတခါအံၤနီၤ ဖဲလၢအဝဲသ့ၣ်လဲၤထံၣ်လိာ်သး ဖဲ January မ့ၢ် February လၢ Donald Trump ထီၣ်ဝဲဒၣ်ကီၢ်ခိၣ်သီသီမ့ၢ်နီၤ, တိၢ်နီၣ်တဘၣ်လၢၤဘၣ်တၢ်အလါယံာ်လံ. ဒီးအဝဲ ဖဲဖဲန့ၣ် Trump တဲစ့ၢ်ကီးဝဲဒၣ်လၢအနီၢ်ကစၢ်နီၤ, အမဲရကၤဟီဒ်န့ၣ် တဲဝဲဒၣ် Make America Great Again ဒီးမ့မ့ၢ်လၢ Modi အီၤတဲဝဲဒၣ် Make India Great Again ယါနီၤ, အဝဲသ့ၣ်တဲလိာ်သးဘၣ်နၢ်ဘၣ်နၢ်လၢလီၢ်ခံဒီး စးထီၣ်ဝဲဒၣ်ဖဲလၢခဲခဲအံၤ အမဲရကၤကဖုဝဲဒၣ် sanction နီၤ, secondary sanction လၢ Russia န့ၣ်န့ၣ်နီၤ, ဖ ဖဲတနံၤညါအံၤတၢ်ကစီၣ်တဘျုးခါတဲလီၤဝဲဒၣ်လံ, ဒီး Trump တဲလီၤစ့ၢ်ကီးဝဲဒၣ်လၢအနီၢ်ကစၢ် လၢ ခံစးမ့ၢ်နီၤ, ဘၣ်မနုၤအဃိလဲၣ် ခဲကဲအဖိမုၣ်န့ၣ် India န့ၣ် ဘၣ်ဝဲဒၣ်တၢ်ခိတၢ်သွဲလၢ ကလဲၤဆါတၢ်လၢအမဲရကၤန့ၣ် 25%, ဘၣ်ဆၣ်န့ၣ် Donald Trump မၤအါထီၣ်ဝဲဒၣ် 25%, ဒ်သိးပတဲထီဘိအသိးန့ၣ် ခီဖျိသးလၢအဝဲန့ၣ် ပှ့ၤစၢၤဝဲဒၣ် Russia တၢ်စုတၢ်ကဝဲၤ, ပှ့ၤစၢၤဝဲဒၣ် Russia အသိအချါသ့ၣ်တဖၣ်လၢ Donald Trump ဒုးပလီၢ်အီၤဒီး တကနၣ်ဝဲဘၣ်အဖီခိၣ်ဒီးကစဲးပှ့ၤဝဲဒၣ်အဖီခိၣ်န့ၣ် ခဲကဲအံၤန့ၣ် Trump ကၠီၤလီၤဝဲဒၣ်လံ ကၠီၤညါလီၤဝဲဒၣ်လံမ့ၢ်နီၤ, ဆူမဲာ်ညါ ကွဲးသီလဲၣ် 18 သီဧါ something ဖဲန့ၣ် တၢ်ကစးထီၣ်ထၢအီၤ, အဃိန့ၣ် ဘၣ်တ့ၢ်လံဝဲဒၣ် 25%န့ၣ် ကဘၣ်ကဒီးဝဲဒၣ် 25%န့ၣ် အဝဲဒၣ် India န့ၣ် ဘၣ်ဝဲဒၣ်ခဲကဲ 50%န့ၣ်လီၤ. ဘၣ်တုၤလၢ 100 ညါနီၤ, သနာ်က့တမ့ၢ်ခဲလၢာ်ဘၣ်နီၤ, ဘၣ်ဆၣ်န့ၣ် လီၤဆီဒၣ်တၢ်ဖိတၢ်လံၤလၢတၢ်သူဝဲဆူဒ်သိးလၢဆ့ကူဆ့ကၤနီၤ, ဒ်သိးလၢအဝဲဒၣ် seafood နီၤ, ပီၣ်လဲၣ်တၢ်အီၣ် ဒီးအဝဲ ခီၣ်မုၢ်ခီၣ်ဖံးနီၤ, တၢ်မနုၤမတၤနီၤ အ list န့ၣ် ကအိၣ်ဒၣ်လီၤဆီဆီလီၤ. တမ့ၢ်လၢခဲလၢာ်ခဲဆ့ဒီး 50%မ့ၢ်ဘၣ်, အခွဲးဝဲဒၣ်လၢ အမျိုးအစားဒံးမ့ၢ်နီၤ, အန့ၣ်တခါအဃိန့ၣ်ဒီး India ဘၣ်ဝဲဒၣ်ဖးခုဒၢန့ၣ်လီၤ. ဒီးလၢတၢ်အိၣ်သးဒ်အံၤအဖီခိၣ်ဟီဒုဒီး တဂၤဂၤလၢဃုတကိးလီၤနီၤ. ခဲခဲအံၤ အနီၢ်ကီၢ်န့ၣ် တရူးန့ၣ် တမ့ၢ်လၢအဘၣ်လိာ်သးဒီး India အါက့ဘၣ်နီၤ, ခီဖျိလၢထံဆၢကီၢ်ဆၢတၢ်ဂ့ၢ်သ့ၣ်တဖၣ်န့ၣ်နီၤ, အဝဲလၢကီၢ်ဆၢလၢအပူၤကွံာ်န့ၣ် သုနၢ်ဟူလီၤ, အဝဲခးလိာ်သးစဲးပြဲးစဲးပြဲးမးလီၤ. တဘၣ်လိာ်သးဂ့ၤဒိၣ်ဒိၣ်ဘၣ်. ဘၣ်ဆၣ်န့ၣ် ဖဲလၢ India မ့ၢ်ဂ့ၤ, ဒီး Russia မ့ၢ်ဂ့ၤ, တရူးမ့ၢ်ဂ့ၤ, အဒုၣ်အဒါမ့မ့ၢ်တဂၤဃီန့ၣ် ပှၤသၢဂၤန့ၣ် အကကွၢ်လီၤမဲာ်လီၤ, လဲၤကွၢ်ပှၤကညီဂၤမဲာ်ဘၣ်မ့ၢ်နီၤ. အကအိၣ်ဖှိၣ်ဒီးပှၤသၢဂၤလၢန့ၣ် မ့ၢ်ဝဲဒၣ် BRICS စ့ၢ်ကီးန့ၣ်လီၤနီၤ. BRICS န့ၣ် ပတဲလိာ်သးဝံၤလံမ့ၢ်နီၤ, BRICS န့ၣ် BRICS, BRICS န့ၣ် ဒီးလၢ Trump ဟီဒုန့ၣ် တဲဝဲဒၣ် အဝဲအံၤန့ၣ် မ့ၢ်ဝဲဒၣ်ထဲ India ဒံးလီၤနီၤ, ကဟဲဒံးနီၤ လၢတရူးနီၤ. တရူးဟီဒုန့ၣ် ခဲခဲမးန့ၣ် တဲတၢ်မၤတဲသကိးတၢ်မၤတဝံၤဒံးဘၣ်, တရူးန့ၣ် ကဘၣ်မ့ၢ်ပှဲၤမျးကယၤ ပှဲၤပှဲၤမျးကယၤ, ခီဖျိသးလၢ အဝဲသ့ၣ်အၢၣ်လီၤတူၢ်လိာ်သးနီၢ်ခါတပၤ တဲတဘၣ်ဖၢဒံးလီၤ. တၢ်ဆၢကတီၢ်န့ၣ် မၤထီထီၣ်ဝဲထီထီၣ်ဝဲအဖၢမုၢ်န့ၣ် ခဲခဲန့ၣ် Donald Trump ကအဲၣ်အါထီၣ်ကဒီးဝဲဒီး အဃိန့ၣ် တရူးနာ်က့မူယဲလီၤနီၤ, တရူးနာ်က့န့ၣ် တယာ်တဘၣ်လၢၤဘၣ်နီၤ. လၢအလီၢ်လံၤတခါဒီး တဝံၤဒံးတဲရှဲတကဟဲဒၣ်လၢအသီကွ့ၢ်ကွ့ၢ်ဒီး တၢ်ကဲကဲလဲၣ်, ဒီးတၢ်လၢ Xi Jinping န့ၣ် နကွၢ်အတပီ show အါလၢ public အါအါဘၣ်, အတပီတဲလီၤတၢ်အါအါဘၣ်. အဝဲအိၣ်အ့ၣ်စ့စ့လီၤ တၢ်မ့ၢ်တမံၤမံၤန့ၣ် အမၢဝဲဒၣ်လၢအပှၤကတိၤတၢ်ကစီၣ်မ့ၢ်ဂ့ၤ အခၢၣ်စးမ့ၢ်ဂ့ၤ ကတိၤလီၤတၢ်မ့ၢ်နီၤ. အဝဲတပီတဲတၢ် ကိးပသူကိးပသီ ဒ်သိး Donald Trump ဘၣ်, အဝဲလီၤဆီ အခါဒုဒီး လၢတရူးအဂီၢ်ဒီး တၢ်ဆၢကတီၢ်အိၣ်ဒံးလၢအဝဲကဘၣ်တဲဒံးဝဲဒၣ်ဒီး အဝဲဒၣ်အမဲရကၤမ့ၢ်နီၤ. အဃိသတးဒီး ပဘၣ်ကွၢ်ဒီးတကမဲာ်ဒီးတဝံၤဒံးစ့ၢ်ကီးဘၣ်, ဒီးမ့ၢ် Trump ကမၤထီၣ်ဝဲဒၣ်ပှဲၤမျးကယၤလၢတရူးန့ၣ်မ့ၢ်နီၤ ကအါထီၣ်အါထီၣ်ဒံးဝဲန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်ဘၣ်ဃးလၢပတဲဝဲဒၣ် chip မ့ၢ်နီၤ, chip ထးက့လၢပှၤတ့ phone ပှၤတ့မနုၤတ့မတၤသ့ၣ်တဖၣ်န့ၣ်န့ၣ် အဝဲ Trump မၤထီၣ်ဝဲဒၣ်ဖးဒၣ်ညါက့ ကထၢဝဲဒၣ်လၢတရူးန့ၣ် 100% တဲဝဲဒၣ်ကဲန့ၣ်မ့ၢ်နီၤ. ဆိုတော့မး တၢ်တခါအံၤတဲတသ့တဲတဘၣ်လၢၤဘၣ်နီၤ. ဒီးခဲအံၤ ကလဲၤဝဲဒၣ်ဆူမဲာ်ညါတခါနီၤ. တၢ်တခါအံၤန့ၣ်နီၤ ဘၣ်ဃးဝဲဒၣ်လၢ နကထံၣ်ဝဲဒၣ်လၢ The New York Times, တမ့ၢ်ထဲ New York Times ဘၣ် သမူသကိးသ့ၣ်နီၤ, ပှၤလၢအလဲၤကွၢ်ဝဲဒၣ်ကီၤလၤဝါတၢ်ကစီၣ်သ့ၣ်တဖၣ်န့ၣ် သုကထံၣ်လီၤဟဲလီၤဒီဒူၣ်ဒီထၢလီၤနီၤ. Trump န့ၣ် တဲဝဲဒၣ် အဝဲ Trump န့ၣ် ကတိၤတၢ်ဒီး European leader နီၤ, ကတိၤတၢ်ဆူကီၢ်ယူရိၤအခိၣ်အနၢ်သ့ၣ်တဖၣ်န့ၣ်လၢအဝံၤလံ လၢအဝဲတဲဝဲဒၣ်လၢခဲကိာ်တနွံန့ၣ် သးကတိၤကီၢ်လီၤသးသးဒီး Putin လၢမဲာ်သကိးမဲာ်န့ၣ်လီၤ. အဝဲအံၤမ့ၢ်တၢ်လၢအဂ့ၤလီၤနီၤ, တိၤကီၢ်လိာ်သး မ့ၢ်သ့ဒုဒီးဂ့ၤဒိၣ်ကဲနီၤ, မ့ၢ်မ့ၢ်ပျဲလီၤလၢပှၤအ Steve Witkoff ဂၤန့ၣ် လဲၤသၢဘျီလွံၢ်ဘျီဒီး ဖဲမဟါကအုတနံၤလံ ဟဲက့ၤလံ ဒ်သိးပတဲန့ၣ် လဲၤဖၢမုၢ်ဟီဒုဒီး Putin တူၢ်လိာ်အီၤကကနးနး ပှၤနိးဆဲးအီၤဒိတၢ်ဂီၤဒိတၢ်ဖီၣ်ပျးလီၤဝဲကကနးနး, ဟဲက့ၤတဘျီဒီး Donald Trump ဖိးလီၤဝဲဒၣ် a very good conversation ထံၣ်ထီၣ်ဝဲဒၣ် မုၢ်ကပီၤလါကပီၤထီၣ်ကဲကဲလၢလၢတၢ်ဒုးဝံၤလံ ဘၣ်ဆၣ်သနာ်က့ နကွၢ်လၢတၢ်ဟူးတၢ်ဂဲၤအီၤဒ်န့ၣ် ခးကိးမုၢ်နံၤအံၤ ဖဲမနၤကအုမဟါကအုတနံၤနာ်က့န့ၣ်နီၤ Russia Ukraine ခးလိာ်သးတလီၤပံာ်ဘၣ်နီၤ ခးအါယးယဲလီၤနီၤ, တၢ်လီၢ်အတီၤတကယၤဘျဲၣ် ကိးမုၢ်နံၤဒဲးန့ၣ် Russia ကရီထီၣ်ဝဲဒၣ် တၢ်လီၢ်ဘၣ်မနုၤဃိလဲၣ် အဝဲပှ့ၤတၢ်ဆၢကတီၢ်ဒီး တၢ်ဆၢကတီၢ်ဒီးဖုၣ်လီၤဖုၣ်လီၤ, အနီၢ်ကီၢ် August 8 သီဒီး လၢနန့ၣ်ဟီဒု August 8 သီဘၣ်လံမ့ၢ်နီၤ လၢပအိၣ်ဟီဒုတဘၣ်တဝၢ်ဒံးဘၣ်, လၢအဝဲသ့ၣ်အိၣ်ပာ်န့ၣ်မ့ၢ်တဲလၢမုၢ်ဝါထီၣ်လီၤဒ်န့ၣ် August 8 သီနုာ်လီၤလံ, အဝဲန့ၣ်မ့ၢ်ဝဲဒၣ် Russia အ deadline လၢအဝဲသ့ၣ်ဂီၢ်အကတၢၢ်တနံၤလီၤ. သနာ်က့န့ၣ် မၤတၢ်သ့သ့ဖးဘၣ်ညါနီၤ, ဖဲ7 သီအနံၤနီၤ မဟါတနံၤန့ၣ် Steve Witkoff လဲၤလီၤဝဲဒၣ်နထံၣ်တၢ်တခါအံၤနီၤ, Steve Witkoff လဲၤတိၢ်ကီၢ်လိာ်သးဒီး Putin နီၤ အဝဲအံၤ ဒီးလဲၤဝဲဒၣ်လွံၢ်ဝီတဝီဒီး တၢ်တဝီညါကတိၤတၢ်တံာ်တာ်3 နၣ်ရံၣ်နီၤ, 3 နၣ်ရံၣ်ဒ်ဘၣ်ဒီးတဲတၢ်ဂ့ၢ်တၢ်ကျိၤကန့ၢ်ဖးရးညါ, သနာ်က့ဒီးမ့ၢ်ဝဲဒၣ်တၢ်ခွဲးတၢ်ယာ်အဂ့ၤလၢအကတၢၢ်ဒီးအသီတဘျီ, ကိးဘျီကိးဘျီဒီး လဲၤဆှၢလီၤဝဲဒၣ်ဒ်လၢတၢ်ကဘၣ်မၤဝံၤဒၣ်တၢ်ဒုးတၢ်ယၤလၢစီၢ်နီၤခိၣ် ယဲကဲန့ၣ် Donald Trump တဲဘၣ်မၤယဲ သနာ်က့ဒီး Putin တကနၣ်, Putin ကနၣ်နီတဘျီဘျီနီၢ်ခီခီ, လၢပှၤမဲာ်ညါဒီး Putin နိးဆဲးဝဲညီ နံၤကမှံတူၢ်လိာ်ဝဲညီ ကနၤတၢ်လီၢ်ခံ Putin ခးလဲၤလိာ်, အဝဲန့ၣ်ဟီဒုဒီး ပကွၢ်ပတယာ်ဘၣ်လီၤမ့ၢ်နီၤ, လိၣ်ဘၣ်တဲအါလၢၤဘၣ် ဒီးလၢတဝီညါလံာ်ဟီဒုန့ၣ် တဲဝဲဒၣ်အတၢ်လီၤဆီ အတမ့ၢ်ကဒီးဒ်သိးလၢအပူၤကွံာ်လၢၤဘၣ်နီၤ, အကဲသးဒ်သိးလၢလဲၤအီၣ်ဟိလဲၤခွဲပျီထီၣ်န့ၢ်ဝဲဒၣ်ကျဲလၢ အကီၢ်ခိၣ် Donald Trump အဂီၢ်န့ၣ်လီၤ. တဲဝဲဒၣ်လၢလဲၤ စနၢၤဒ်သိးလၢလဲၤ offer လီၤဝဲဒၣ်မ့ၢ်နီၤ, လဲၤ offer လီၤဝဲဒၣ်လၢ ခဲခဲန့ၣ် Putin ဒီး Donald Trump ကထံၣ်လိာ်သးန့ၣ် အတမ့ၢ်ဝဲဒၣ်လၢ Russia request ဘၣ်နီၤ, အကဲဝဲဒၣ်လၢ Donald Trump request ဝဲဒၣ်, Donald Trump offer လီၤဝဲဒၣ် ပျဲလီၤဝဲဒၣ်အပှၤ Steve Witkoff မုၢ်ကအုတဂၤန့ၣ် လဲၤဒ်သိးလၢ ကတဲဘၣ်ဝဲဒၣ် Putin န့ၣ် ယကီၢ်ခိၣ်နီၤ Donald Trump က လီၢ်ကီဝဲဒၣ်တၢ်ခွဲးတၢ်ယာ်လၢကတိၤကီၢ်လိာ်သးလၢမဲာ်တကိးမဲာ်သံဧါ, ဒီးဖဲဖဲန့ၣ် အပိၢ်စၢ်လီၤဂာ်လၢအသံ, သနာ်က့န့ၣ် တမူတကိးသ့ၣ် တၢ်ကစီၣ်န့ၣ် တတဲဝဲဒၣ်လီၤတံၢ်ဘၣ် ဘၣ်မနုၤဃိလဲၣ်, မုၢ်နံၤအဝဲန့ၣ် ပမ့ၢ်တဲလၢလီၤတံၢ်လံဘျီဒ်န့ၣ် ကဲယကထံၣ်ဝဲဒၣ်ဖဲမုၢ်နံၤအဝဲန့ၣ် နၣ်ရံၣ်အဝဲန့ၣ် တၢ်လီၢ်ဖဲန့ၣ် ခဲခဲအံၤဒု အဝဲဟူထီၣ်သါလီၤဝဲဒၣ်လၢ တၢတပတီၢ်န့ၣ် ကထံၣ်လိာ်သး ဒီးပတဲဝဲဒၣ် အဝဲဒၣ် Steve Witkoff ဟဲက့ၤဝံၤန့ၣ် Trump ဖိးလီၤစ့ၢ်ကီးဝဲဒၣ်သုကထံၣ်လီၤနီၤ, ဘၣ်ယၤယကျိတၢ်ဂီၤမူဖဲအပၢ်အိၣ်လီၤဖဲလဲၣ်ခိၣ်ဒံး, ယကဃုတထံၣ်လၢၤဖဲလဲၣ် တဖျါလၢၤ, တၢ်တခါအံၤမ့ၢ်နီၤ, ဒ်အံၤ ယက push ဂၤကဲး ခီဖျိသးလၢ Steve Witkoff လဲၤတၢ်တဘျီညါနီၤ Trump တဲဝဲဒၣ်လၢ ပကတဲတၢ်ခွဲးတၢ်ယာ်အလၢ်လၢ်အိၣ်ဒိၣ်မးမ့ၢ်နီၤ, အလၢ်လၢ်အိၣ်ဒိၣ်မးလၢအဝဲဒၣ် Russia အကီၢ်ခိၣ် Putin ဒီး အဝဲဒၣ် အမဲရကၤကီၢ်ခိၣ်န့ၣ် ကထံၣ်လိာ်သး, ဘၣ်ဆၣ်သနာ်က့ အက keep update န့ၢ်ပှၤ အကတဲဘၣ်ပှၤဒံးမ့ၢ်နီၤ, မ့မ့ၢ်လၢ Trump အကစၢ်န့ၣ် အ post လီၤဝဲဒၣ်လၢသးတဲကျၢၤလိာ်သး သးတမူသးတကိးလၢ အဝဲဒၣ် European အဝဲဒၣ် Euro ထံကီၢ်ခိၣ်နၢ်သ့ၣ်တဖၣ်န့ၣ်ဝံၤလံ, ဒ်လဲၣ်ဒ်လဲၣ်န့ၣ် ခဲကနွံန့ၣ် အဝဲကထံၣ်လိာ်သး, ဒီးဖဲမုၢ်သၢနံၤမ့ၢ်ဧါ, မုၢ်သၢနံၤန့ၣ် Steve Witkoff လဲၤဒီးတဲဝဲဒၣ်ဒ်န့ၣ်, ဒီးဖဲမုၢ်လွံၢ်နံၤတနံၤညါအံၤဟီဒ်န့ၣ် ဖဲမုၢ်ကအပူၤကွံာ် few hours န့ၣ် Al Jazeera တၢ်ကစီၣ်တဲဝဲဒၣ်လၢ Kremlin ပှၤကတိၤလီၤတၢ် အဝဲ Putin အပှၤသ့ၣ်နီၤ confirm ဝဲဒၣ်လၢ တၢ်လီၢ်န့ၣ် က choose ဝဲဒၣ်ဖဲလဲၣ်. ဘၣ်မနုၤဃိလဲၣ် Trump တဲဝဲဒၣ် အဝဲဒၣ်အလၢ်လၢ်အိၣ်လၢအမျးကယၤအါဒိၣ်မးလၢ ကတိၤကီၢ်လိာ်သးလီၤ Putin ဒီးယၤန့ၣ်, ထဲတမံၤလီၤလၢခဲခဲန့ၣ် အဝဲသ့ၣ်ကဘၣ်တဲလီၤတံၢ်ဝဲဒၣ်တၢ်ဆၢကတီၢ်ဒီးတၢ်လီၢ်တၢ်ကျဲ, ဒီးတဲဝဲဒၣ်ဖဲမုၢ်ကအုန့ၣ် လၢ Russia တခီပၤန့ၣ် တဲဝဲဒၣ်လၢသး ဃုထၢဝဲဒၣ်တၢ်လီၢ်န့ၣ်လၢ UAE United Arab Emirates ဒီးပမ့ၢ် follow ဝဲဒၣ်တၢ်ကစီၣ်ဒီး ပကသ့ၣ်ညါလီၤနီၤ UAE န့ၣ် မံၤ ပကတဲလၢအအိၣ်ဝဲဒၣ်ဒီး တၢ်မံၤဒိၣ်သၣ်ဒိၣ်ဒိၣ်မးလၢ အဝဲကျဲၤတၢ်န့ၢ်က့ၤ တၢ်မ့ၢ်တမံၤမံၤန့ၣ် UAE န့ၣ် အဝဲ host န့ၢ်ပှၤညီ ပှၤမ့ၢ်အ့ၣ်လိာ်သးတမံၤန့ၣ် အဝဲ host န့ၢ်ပှၤညီတၢ်ထံၣ်လိာ်သးအလီၢ်မ့ၢ်နီၤ, ဒီးတဘျီတခီၣ်န့ၣ် အဝဲဟဲက့ၤ bring န့ၢ်ဝဲဒၣ်လ့တပၤလ့တပၤ ပှၤထီၣ်လၢက့ၤ ပှၤထီၣ်ဖိ ပှၤထီၣ် ကဲထီၣ်သးထီဘိလီၤ အဝဲကျဲၤတၢ်န့ၢ်ဒိၣ်မးမ့ၢ်နီၤ, အမံၤဒိၣ်လၢအကျဲၤတၢ်န့ၢ်အဃိသတးန့ၣ်ဒီး မ့မ့ၢ်လၢ Putin အဂီၢ်န့ၣ်နီၤ ဃုထၢဝဲဒၣ်လၢ တဲဝဲဒၣ်လၢသးက choose မ့ၢ်ဘၣ်ထံၣ်လိာ်သးန့ၣ် ကထံၣ်လိာ်သးလၢ UAE န့ၣ်လီၤ အဝ့ၢ်ခိၣ်မ့ၢ်နီၤ, ဒီး ဖဲဖဲန့ၣ် Russia တဲဝဲဒၣ်အပိၢ်စၢ်ကဲန့ၣ် သနာ်က့န့ၣ် အဝဲဒၣ် 100% တလီၤတံၢ်ဒံးဘၣ်, မ့ၢ်ကတိၤကီၢ်ညီနီၢ်ကီၢ် တတိၤကီၢ်ဘၣ်, ဘၣ်မနုၤလၢ ပှၤခိၣ်ဒိၣ်နၢ်ဒိၣ်ကတိၤကီၢ်လိာ်သးကဲန့ၣ် တမ့ၢ်တၢ်လၢအညီဘၣ်, ဒီးအမ့ၢ်တိၤကီၢ်သးသပှၢ်တၢၢ်န့ၣ် အသဟီၣ်ဖးဆူညါနီၤ, တၢ်မ့ၢ်သးကဲထီၣ်ဒီး ကကဲထီၣ်ဝဲဒၣ် အမျးကယၤအါတက့ၢ်, ဘၣ်ဆၣ်သနာ်က့န့ၣ် တၢ်လၢအပိာ်ထွဲထီၣ်ခံ တၢ်ကီတၢ်ခဲအိၣ်အါမးလၢ Russia န့ၣ် အဃ့ဝဲဒၣ် လၢပှၤမၢအမၤဝံၤဝဲဒၣ်တၢ်ဒုးလၢစီၤနီၢ်ခိၣ်န့ၣ်, ဒီးအဝဲမ့ၢ်ထံၣ်လိာ်သးဘၣ်ဖုးဒီး အဝဲဒၣ် Donald Trump တဘျီ Putin နီၤ, မ့ၢ်ထံၣ်လိာ်သး Donald Trump တဘျီညါန့ၣ်နီၤ 100% ceasefire မ့ၢ်တန့ၢ်ဘၣ်နာ်က့န့ၣ် ဘၣ်သ့ၣ်သ့ၣ်ကန့ၢ်တဖှံတဝးတက့ၢ်တခီ, အဝဲန့ၣ် အကစၢ်လီၢ်ကီဝဲဒၣ်ပှၤတၢ်လီၢ်န့ၣ် အပှ့ၤတၢ်ဆၢကတီၢ်လဲၤလိာ်သုးလဲၤလိာ်, သုးလဲၤလိာ် ဘၣ်ဆၣ်သနာ်က့န့ၣ် အဝဲတဲတၢ်ကတိၤတထံၣ်လီၢ်လီၢ်လၢ ယကတဲတၢ်ဟီ ceasefire န့ၣ် စီၤနီၢ်ခိၣ်န့ၣ် ယကဟဲက့ၤတၢ်ဟီ, ဘၣ်ဆၣ်သနာ်က့န့ၣ် ယကဟဲက့ၤဝဲဒၣ်လၢသုမ့ၢ်မၤလၢပှဲၤဝဲဒၣ်ယတၢ်ဘၣ်သးသ့ၣ်တဖၣ်န့ၣ်လီၤ. မၤလၢပှဲၤတၢ်ဘၣ်သးမတၤလီၤ တဲဝဲဒၣ်မၢပှၤပာ်ပနီၣ်န့ၢ်အီၤ ကီၢ်ရ့ၣ်လွံၢ်က့လၢအထီၣ်န့ၢ်ဝဲန့ၣ်ဒီး ပှၤတပာ်ပနီၣ်နီတဂၤဘၣ်, သုမ့ၢ်ပာ်ပနီၣ်န့ၢ်ယၤခဲခဲအံၤန့ၣ်နီၤ အဝဲယပတုာ်ခဲခဲအံၤလီၤ, တပာ်ပာ်ပနီၣ်ဘၣ်နီၤ ကီက့ၤတၢ်တခါန့ၣ်, ဒီး Donald Trump ပာ်ပနီၣ်မ့ၢ်န့ၢ်န့ၣ် အတၢ်ဝံၤဖးယံာ်လံဒ်သိးပတဲန့ၣ်မ့ၢ်နီၤ တၢတပတီၢ်, ဒီးခံမံၤတမံၤန့ၣ် အဲၣ်ဒိးဝဲဒၣ်လၢ NATO န့ၣ် တဘၣ်မၤအါထီၣ်ဝဲဒၣ်အပှၤလၢ မုၢ်ထီၣ်တခီပၤဘၣ် အါထီၣ်လၢဘူးဝဲဒၣ်ဒီး neighbor ထံကီၢ်ခီၣ်ထံးသ့ၣ်တဖၣ်မ့ၢ်နီၤ, ဒီးတဲစ့ၢ်ကီးဝဲဒၣ်လၢ Ukraine န့ၣ် တဘၣ်ကဲထီၣ်ဝဲဒၣ် NATO ဘၣ် ဒ်သိးအဝဲတဲထီဘိအသိးန့ၣ်လီၤမ့ၢ်နီၤ ကဘၣ်အၢၣ်လီၤဝဲဒၣ်လၢတဘၣ်ကဲ NATO ဘၣ်, တၢ်သ့ၣ်တဖၣ်အံၤန့ၣ်န့ၣ် လၢ တဲဝဲဒၣ်လၢသုမ့ၢ်အၢၣ်လီၤယၤဒီးသုမ့ၢ်ပာ်ပနီၣ်ယၤမ့ၢ်ဘူၣ်န့ၣ် မ့ၢ်ဘူၣ်န့ၣ်မ့ၢ်နီၤ ယဟဲက့ၤခဲခဲလီၤလၢစီၤနီၢ်ခိၣ်န့ၣ်မ့ၢ်နီၤ, သနာ်က့ဒီးအဝဲပှ့ၤလဲၤလိာ်တၢ်ဆၢကတီၢ်ထုးယံာ်လဲၤလိာ်နာ်က့န့ၣ် အတၢ်အံၤန့ၣ် ဘူးထီၣ်ဘူးထီၣ်လၢအတၢ်တအိၣ်အါလၢၤဘၣ်, ခဲကတနွံန့ၣ် Trump မ့ၢ်ထံၣ်ဒီးအီၤလၢအကစၢ်န့ၣ်ဟီဒုဒီး ဘၣ်သ့ၣ်သ့ၣ်ခဲလၢာ်ခဲဆ့မ့ၢ်တကဲထီၣ်ဘၣ်ဒီး မ့ၢ်လၢပီၣ်လဲၣ်သူန့ၣ်တခးတၢ်လၢၤဘၣ်, မ့ၢ်လၢကလံၤကျါန့ၣ်တခးလၢၤဘၣ်, ကခးဝဲဒၣ်ဖဲ France လၢတၢ်မဲာ်ညါလီၤ, ပဘၣ်အိၣ်ခိးကနၣ်ဒီးတထံၣ်ဒီးမ့ၢ်နီၤ မ့မ့ၢ်လၢ 100% န့ၣ် တညီဘၣ် ဒီးတၢ်တဲသကိးမ့ၢ်န့ၣ် တဘျီဒီး အဝံၤမ့ၢ်ကဝံၤကဲ အါတက့ၢ်န့ၣ် တဘျီဝံၤတဘျီ တဘျီဝံၤဘျီနီၤ လၢအပှၤတကိးပှၤလဲၤန့ၣ် အဘျီတစှၤဘၣ်တကဲထီၣ်ဘၣ် ဒီးခဲကဲလၢအကီၢ်ခိၣ်တကိး ကီၢ်ခိၣ်မ့ၢ်ထံၣ်လိာ်သးန့ၣ်ဒီး မ့ၢ်သးကဲထီၣ်ဒီးကဲထီၣ်ဝဲဒၣ်ညီညီလီၤနီၤ မ့ၢ်ဘၣ်ထံၣ်ဝဲဒၣ်တဘျီမ့ၢ်တကဲထီၣ် ကမၤဖဲအဒိၣ်ကတၢၢ်သၢဘျီက့လီၤအသိးနီၤ မၤအါန့ၣ်တသ့ဘၣ် ဘၣ်မနုၤလဲၣ် Donald Trump နာ်က့န့ၣ် အကစၢ်ဂုာ်ကျဲးစၢးဝဲဒၣ်သပှၢ်ပှၢ် လၢဂဲၤလိာ်ဝဲဒၣ်လၢတၢ်ခးလိာ်သးသ့ၣ်တဖၣ်တအိၣ်လၢၤတဂ့ၤ ဘၣ်မနုၤလဲၣ် ပှၤသံပှၤဆါပှၤဘၣ်ဒိဘၣ်ထံးမ့ၢ်နီၤ အဝဲန့ၣ်ဂဲၤလိာ်ဝဲဒၣ်သပှၢ်ပှၢ်န့ၣ်တဘျုးခါလံနီၤ လၢ Serbia မ့ၢ်ဂ့ၤ လၢ Congo မ့ၢ်ဂ့ၤ ဒီး Cambodia မ့ၢ်ဂ့ၤ မဟါ Pakistan India မ့ၢ်ဂ့ၤ အတၢ်ကဲထီၣ်တဘျုးခါညါ ဒီးပှၤတီၣ်ထီၣ်န့ၢ်ဝဲဒၣ်အမံၤ ဘၣ်မနုၤဃိလဲၣ် ခဲကတလါ September န့ၣ် ပှၤကစးထီၣ်တူၢ်လိာ်ဝဲဒၣ်ပှၤလၢအကြၢးဒိးန့ၢ်ဘၣ်ဝဲဒၣ် Nobel Prize သ့ၣ်တဖၣ်န့ၣ် ပှၤ nominate အီၤမ့ၢ်နီၤ ဒီးဒ်သိးပတဲန့ၣ်နီၤ Pakistan nominate အီၤက့ ဒီးအဝဲ အံၣ်စရ့လးကီၢ်ခိၣ် Netanyahu nominate အီၤက့ ဒီးအါထီၣ်ကဒီးစ့ၢ်ကီးဝဲဒၣ်လၢ ခဲကဲ Cambodia ဒီး Thailand နီၤ ဒီးအဝဲဒၣ် Malaysia နာ်က့န့ၣ် nominate ဝဲဒၣ် Donald Trump န့ၣ် လၢအမၤဝံၤဒၣ်တၢ်ဒုးန့ၣ်အဃိန့ၣ် အဝဲကြၢးဒိးန့ၢ်ဝဲဒၣ် Nobel Prize က့ သနာ်က့ဒီးလၢတခါဒီး တချုးလၢ September ဘၣ်ဒီး မၤဝဲဒၣ်မ့ၢ်န့ၢ်သပှၢ်တၢၢ်ဒီး ပှၤက nominate အါထီၣ်ကဒီးဒီး Ukraine ဒီး Russia လၢ Donald Trump ကြၢးန့ၢ်ဘၣ်ဝဲဒၣ် Nobel Prize န့ၣ်လီၤ. တၢ်န့ၢ်ဘၣ် Nobel Prize န့ၣ်ဒီး တမ့ၢ်တၢ်လၢအညီဒိၣ်ဒိၣ်စ့ၢ်ကီးဘၣ်နီၤ ထဲနမၤဝံၤတၢ်ဒုးတခါမ့ၢ်ယဘၣ် ပှၤကကွၢ်နသူၣ်နသးနလုၢ်လၢ်သကဲးပဝး စ့ၢ်ကီးမ့ၢ်နတၢ်ဒိသူၣ်ဒိသး နတၢ်သူၣ်ကညီၤသးကညီၤ နတၢ်ဟးမၤနၢၤဃီပှၤခိၣ်ပှၤကညီ ပှၤကကွၢ်ခဲလၢာ်လီၤ. သနာ်က့အီၤဒုဒီး အန့ၣ်ခါတကအိၣ်က့ၤဝဲဒၣ်လၢ ပှၤ vote တၢ် ပှၤဃုထၢတၢ် ပှၤကွၢ်ဝဲဒၣ်တၢ်ကံၢ်တၢ်စီအစုပူၤလီၤမ့ၢ်နီၤ. သနာ်က့ဒီး ပမ့ၢ်တဲန့ၣ် getting closer နီၤ ဘူးထီၣ်ဝဲဒၣ်ဖးဒိၣ်ညါ လၢ Trump န့ၣ် ကြၢးဒိးန့ၢ်ဝဲဒၣ် Nobel Prize စ့ၢ်ကီးမ့ၢ်နီၤ. ဒီးအဝဲ တဲဝဲဒၣ်ဒ်အံၤနီၤ မ့ၢ်ကအု Zelensky ကတိၤတၢ်ဘၣ်ဃးလၢ ဖဲလၢ Steve Witkoff လဲၤထံၣ်လိာ်သးဒီး Putin ဝံၤလီၢ်ခံဟဲက့ၤန့ၣ် တဲတၢ်မနုၤတဲတၢ်မတၤဖဲန့ၣ် Zelensky ဒီး Donald Trump န့ၣ် ဆဲးအိၣ်သကိးလိာ်သးတဘျီဃီလီၤ. ဒီးအဝဲဒၣ် Zelensky သံကွၢ်ဒီး Trump ဘၣ်ဃးလၢ Steve Witkoff အတၢ်လဲၤ ဒ်သိးပတဲန့ၣ်မ့ၢ်နီၤ တဲဝဲဒၣ်လၢအိးထီၣ်န့ၢ်ဝဲဒၣ်ကျဲဒီးဃ့ဝဲဒၣ်လၢ အဝဲဒၣ်အမဲရကၤန့ၣ် ကီၢ်ခိၣ်န့ၣ် အဲၣ်ဒိးထံၣ်ဝဲဒၣ်ဒီး Putin ဒီး Putin န့ၣ် အၢၣ်လီၤဝဲဒၣ်လံ ထဲတမံၤလီၤခဲန့ၣ် အဝဲသ့ၣ်ဘၣ်ကတဲာ်ကတီၤထီၣ်သး မ့ၢ်မတၤကလဲၤလဲၤ မတၤကဲစ့ၢ်ကဘျးလဲၤ တၢ်ဆၢကတီၢ်ဖဲလဲၣ် နၣ်ရံၣ်ဖဲလဲၣ် အၢသ့ၣ်တဖၣ်န့ၣ်မ့ၢ်နီၤ တၢ်လီၢ်ဖဲလဲၣ် အၢသ့ၣ်တဖၣ်န့ၣ် ဖီခိၣ်န့ၣ်ဒီး အဝဲ အိၣ်ဒၣ်ပတီၢ်ဖဲန့ၣ်လီၤ. ဒီးဖဲန့ၣ် Zelensky တဲဝဲဒၣ်မ့ၢ်တၢ်လၢအဂ့ၤလီၤမ့ၢ်နီၤ မ့ၢ်ထံၣ်လိာ်သးလၢကီၢ်ခိၣ်လဲၤလဲၤကဲကဲန့ၣ်ဒုး မၤသးအသယုၢ်ဃၢဒိၣ်မ့ၢ်နီၤ ထံၣ်လိာ်သးထဲကီၢ်ခိၣ်ဒီးအသယုၢ်ဃၢ ဘၣ်ဆၣ်သနာ်က့န့ၣ်နီၤ Zelensky န့ၣ် တဲဝဲဒၣ်ဒ်အံၤနီၤ အဝဲန့ၣ် အနီၢ်ကီၢ်န့ၣ် ခဲခဲန့ၣ်လၢ Donald Trump offer လီၤဝဲဒၣ်လၢအကထံၣ်လိာ်သးဒီး Putin လၢ face to face န့ၣ် အတမ့ၢ်ထဲအိးဒီးခံဂၤဘၣ်နီၤ အတမ့ၢ်ဝဲဒၣ်ထဲ Donald Trump ဒီး Putin ခံဂၤဘၣ်. ဘၣ်မနုၤအဃိလဲၣ် တၢ် ceasefire ဒီးနတဲဒီးကဘၣ်ပာ်ဝဲဒၣ်ဒီးပှၤ လဲၤဒုးအီၤခဲ Ukraine က့ၤ မ့ၢ်နလဲၤတဲထဲခံဂၤန့ၣ် နမၤဘၣ်ဝဲလၢ Ukraine တၢ်နၢ်ပၢၢ်တၢ်နီတမံၤ တကျၢၤနၢ်ဟူနၢ်ပှ့ၤတၢ်နီတမံၤ Ukraine န့ၣ် ပာ်လီၤ ကပာ်လီၤတံၢ်လံနီၤ. ဘၣ်ဆၣ်သနာ်က့န့ၣ် Ukraine နာ်က့န့ၣ် အဝဲ ဒ်သိးလၢ Donald Trump သုတထံၣ်အီၤလၢအဝဲမ့ၢ်ပှၤတဂၤလၢအကီသံခဲသံ တအဲၣ်ဒိးမၤပတုာ်တၢ်ဒုးတၢ်ယၤဘၣ်န့ၣ် အတဲဝဲဒၣ်လၢ သးတူၢ်လိာ် သးမ့ၢ်ဘၣ်လဲၤသးကလဲၤ ကထံၣ်လိာ်သးဒီး Zelensky ဒီး Donald Trump ဒီး Putin လၢ UAE ဟဲကအုမ့ၢ်နီၤ ဒ်သိးခဲကဲတဲဝဲဒၣ် ပိၢ်စၢ်န့ၣ် သးပတဲန့ၣ် confirm ဒ် 100% ဒ် confirm ဒံးဘၣ် ကဲထီၣ်တကဲထီၣ်ဒီး တမ့ၢ် 100% ဒံးဘၣ် သနာ်က့န့ၣ် ရဲၣ်ကျဲၤဝဲဒၣ်ဒီး ကတိၤဆိပာ်စၢၤဝဲဒၣ်ဒ်အံၤလၢအလါလၤအိၣ် အဃိလဲၣ် Trump တဲဝဲဒၣ်လၢအလါလၤအိၣ်ကကဲထီၣ်ခဲကတနွံ မ့ၢ်ကဲထီၣ်န့ၣ် ပှၤသၢဂၤန့ၣ် ကတိၤကီၢ်လိာ်သးဒ်သိးပတဲန့ၣ် သနာ်က့န့ၣ်နီၤ အဝဲဒၣ် Zelensky န့ၣ် အဝဲအ smart တခါလၢ အဝဲတဲဝဲဒၣ်ကဲလဲၣ်နီၤ ယကလဲၤ ယတအဲၣ်ဒိးလဲၤမး ယကလဲၤ ဘၣ်ဆၣ်သနာ်က့န့ၣ် အဝဲကလဲၤကွဲကဒီးဒီး Europe အခိၣ်အနၢ် ကဘၣ်ပိာ်စ့ၢ်ကီးအခံ နီၤ မ့ၢ်ကကဲထီၣ်က့ၤ ဘၣ်မနုၤလဲၣ် တၢ်လၢ Trump န့ၣ် ခဲကဲ အတၢ်မုၢ်လၢ်ဖးဒိၣ်လၢ အဝဲဒၣ် အတၢ်မုၢ်လၢ်ဖးဒိၣ်လၢအမုၢ်လၢ်ဝဲဒၣ်လၢအကန့ၢ်ဘၣ် Nobel Prize နီၤ နကလဲၤတုၤနီၤဒီးအဝဲ EU န့ၣ် အဝဲန့ၣ်တမ့ၢ်ကဒီးလၢအဝဲတဂၤ ကန့ၢ် credit ခဲလၢာ်ဘၣ် အဝဲကလဲၤ credit ကလဲၤဒီးဝဲဒၣ်လၢ Euro ခိၣ်နၢ်သ့ၣ်တဖၣ်နီၤ ဘၣ်မနုၤလဲၣ် ပမ့ၢ်ကဲလၢ Euro ခိၣ်နၢ်ခဲ ဟူးဂဲၤဝဲဒၣ် priority လၢ Ukraine အဂီၢ်န့ၣ် Germany, France ဒီးကီၢ်အဲကလံးလီၤနီၤ မ့ၢ်လၢအဂၤန့ၣ် ထဲန့ၣ်ညါဘၣ် မ့ၢ်တၢ်သၢဘ့ၣ်န့ၣ်ဒုးပိာ်မၤလီၤနီၤ ပှၤထီဘိကမံးတံာ်ဆၢထၢၣ်ဝဲဒၣ် ပျီပျီရှဲရှဲဒူဒူလၢအဝဲ Ukraine အဂီၢ်လီၤမ့ၢ်နီၤ ဒီးဖဲဖဲန့ၣ် Zelensky ဝဲဒၣ် ယမ့ၢ်လဲၤန့ၣ် Euro ခိၣ်နၢ်တဂၤဂၤ ကဘၣ်ပၣ်ဃုာ်စ့ၢ်ကီးလၢစီၤနီၢ်ခိၣ်အဝဲန့ၣ် အဝဲတခါဒီး မ့ၢ်ကကီထီၣ်ဧါ မ့ၢ်တကဲထီၣ်ဘၣ်ဖုးဧါ မ့ၢ်ကကဲထီၣ်ဧါန့ၣ် ပဘၣ်ကွၢ်ထီၣ်တထံၣ်ဒီး သမူသကိးသ့ၣ်တဝံၤဒံးဘၣ်မ့ၢ်နီၤ တၢ်ဒ်န့ၣ်န့ၣ် ပဘၣ်သ့ၣ်ညါဆိပာ်စၢၤလၢ Trump န့ၣ် တလီၢ်ကီဝဲဒၣ်ကဲဘၣ် အဝဲယတၢ်ရဲၣ်တၢ်ကျဲၤ မ့ၢ်ကဲထီၣ်န့ၣ် ကဘၣ်ကဲထီၣ်ဝဲဒၣ်လၢယမံၤ ယကဘၣ်န့ၢ်ဝဲဒၣ် credit အဃိသတးဒီး ကီယဲၢ်နီၤ ကီမ့ၢ်ကနၣ်ကီကဲ သနာ်က့ ကီဒီးတကီ ကီသ့ၣ်ညါဘၣ်နီၤ သနာ်က့ဒီးအဝဲ ဘၣ်မနုၤဃိလၢ Zelensky န့ၣ်ဒီး ပအီၣ် ကဲနီၤ ကဲအဝဲဒၣ် Putin အဲၣ်ဝဲဒၣ်လံနီၤ Putin န့ၣ် အတဲဝဲဒၣ်လၢညါလၢမးမးလၢ ယမ့ၢ်ဘၣ်တဲဒၣ်ဒီး Ukraine ကီၢ်ခိၣ်န့ၣ် တဘၣ်မ့ၢ်ဝဲဒၣ် Ukraine ကီၢ်ခိၣ်ခဲအံၤဘၣ် Ukraine ကီၢ်ခိၣ်ခဲအံၤန့ၣ် အကဲဝဲဒၣ်ပှၤမၤဝဲဒၣ် martial law ပှၤ ကဲဝဲဒၣ်လၢတၢ်ဒုးတၢ်ယၤအဃိန့ၣ် နီၢ်ကီၢ်န့ၣ် အဒံးအီၤဖးယံာ်လံ Zelensky န့ၣ် အဝဲန့ၣ် တမ့ၢ်ဝဲဒၣ် legal ဘၣ်အဃိန့ၣ် သးတတဲအတဲထီဘိလီၤ. လၢဘျီဝဲအံၤမ့ၢ်ကဲထီၣ်ဘၣ်ဖုးန့ၣ်မ့ၢ်နီၤ မ့ၢ်ဘၣ်တဲန့ၣ် အဝဲဒၣ် တပတီၢ်န့ၣ် Russia န့ၣ် ပကတဲလဲၣ် Russia န့ၣ် ထိၣ်ကဆၣ်လီၤသးတပတီၢ်လံနီၤ မ့ၢ်ဘၣ် မ့ၢ်တဲဘၣ်ဖုးတၢ်ဒီး Ukraine မ့ၢ် ထီဘိန့ၣ် အဝဲတဲလီၤသးတတဲတၢ်ဒီး sorry သးတတဲတၢ်ဒီး Zelensky ဘၣ် နာ်က့တဘျီညါမ့ၢ်တဲန့ၣ်ကဲထီၣ် ဒီးမၤလၢမၤက့ၤ Zelensky အတဲဝဲသးမ့ၢ်လဲၤန့ၣ် Euro ခိၣ်နၢ်တဂၤဂၤကဘၣ်ပာ် ကဘၣ်သ့ၣ်ညါထွဲစ့ၢ်ကီးန့ၣ်လီၤ. ဘၣ်မနုၤဃိလၢအဝဲတဲဝဲဒၣ်ဒ်လဲၣ် အဝဲသ့ၣ်ညါဝဲ အမ့ၢ်လဲၤထဲအီၤတဂၤန့ၣ် အနီၢ်ဆံး ပှၤကတဲမတၤတမတၤဒီး ပှၤကမၢအီၤခဲလၢာ်လီၤ. ခီပညီ တၢ်ခဲလၢာ်လၢအဃၢန့ၣ် ပှၤကစၢ်လီၤဖှိၣ်လီၤခိၣ် အဃိဒီးအဝဲဒိးအဝဲ ထဲယၤတဂၤဒီး အဂ့ၢ်တဆူၣ်ဘၣ် အဂ့ၢ်တနၢၤဘၣ်အဃိန့ၣ် အဲၣ်ဒိးဝဲဒၣ်လၢ Euro ခိၣ်နၢ်တဂၤဂၤကဘၣ်လဲၤပိာ်စ့ၢ်ကီးအခံ ဒီးတဘျီတဝံၤခံဘျီတဝံၤနီၤ အဒိတၢ်မ့ၢ်ဟဲပိာ်ထွဲထီၣ်အခံတမံၤမံၤန့ၣ် အသ့ၣ်ညါဝဲဒၣ်လၢထဲအီၤတဂၤန့ၣ် မၤတသ့ဘၣ် အဂ့ၢ်တဆူၣ်ဘၣ်နီၤ အဘူးကတၢၢ် အမဲရကၤဒုးပာ်လံနီၤ အမဲရကၤပာ်နာ်က့န့ၣ် အမဲရကၤန့ၣ် sometime န့ၣ် အဝဲလဲၤစိာ်နီၢ်ခိၣ်န့ၣ် ခဲက take side လၢ Russia ဘၣ်မနုၤဃိလဲၣ် Donald Trump လီၢ်ကဝဲတၢ်ဒုးဝံၤလံဒီး မ့ၢ်ဧါ လၢန့ၣ်တဂၤဟီဒီး လၢ Putin အတၢ်ဒုးဝံၤန့ၣ် မ့ၢ်ယမၤဝံၤသ့ သနာ်က့န့ၣ် ခဲကဲပာ် နမ့ၢ်ယဘၣ်သးမၢယမၤဝံၤယၤန့ၣ် မၤကတၢၢ်နၢ်ရံၣ်နၢ်ဖီလၢတၢ်ဒုးသ့ၣ်တဖၣ်န့ၣ်န့ၣ် ပာ်ပနီၣ်န့ၢ်ယၤကီၢ်သ့ၣ်တဖၣ်အံၤနီၤ အနုနၤန့ၣ် အဃိန့ၣ်ဒီး အဝဲဒၣ် Zelensky နာ်က့န့ၣ် ဘၣ်ယိၣ်ဝဲဒၣ်လၢစိာ်နီၢ်ခိၣ်ကီးဒီး ပှၤကမၢနၢ်စိၤစဲလီၤမံၤ အဃိန့ၣ် လိၣ်ဘၣ်ဝဲဒၣ်ပှၤလၢအနီၢ်ဒိၣ်နီၤ လၢအပာ်ဂံၢ်ပာ်ဘါဝဲဒၣ် Euro ခိၣ်နၢ်သ့ၣ်တဖၣ်န့ၣ် ကဘၣ်လဲၤပိာ်ထွဲဝဲဒၣ်အခံစ့ၢ်ကီးန့ၣ်လီၤ တဲဝဲဒၣ်ကဲန့ၣ်မ့ၢ်နီၤ ဒီးမ့ၢ်ဘၣ်ထံၣ်တဘျီဧါ ခံဘျီသၢဘျီ တၢ်မနုၤတၢ်မတၤန့ၣ်ဒီး အဝဲဒၣ် ပှၤသ့ၣ်တဖၣ်န့ၣ်မ့ၢ်နီၤ ဒ်သိး Euro ခိၣ်နၢ်သ့ၣ်တဖၣ်န့ၣ် တဂၤဂၤလၢမ့ၢ်လဲၤပိာ်ထွဲဝဲဒၣ်ခံဒီး ကဟ့ၣ်ကူၣ်ဟ့ၣ်ဖးအီၤ ကဆၢတဲာ်က့ၤအီၤ ကမၤစၢၤအီၤ ဘၣ်မနုၤဃိလဲၣ် ထဲအဝဲတဂၤန့ၣ် အဂ့ၢ်တနၢၤဘၣ် အဂ့ၢ်ဘၣ်တဆူၣ်ဘၣ်အဃိန့ၣ် အလိၣ်ဘၣ်ဝဲဒၣ်ပှၤလၢ အလီၢ်ခံလၢကဘၣ် support အီၤ ကဆၢတဲာ်က့ၤအီၤ ကထံၣ်က့ၤအီၤမ့ၢ်နီၤ သနာ်က့န့ၣ် တၢ်လၢပသ့ၣ်ညါအီၤရှဲရှဲတခါန့ၣ် တမူတကိးသ့ၣ် Russia န့ၣ် ကဟံးပှၤကီၢ်ဒီးကဟံးပှၤကီၢ်လီၤ. အလီၢ်ကီၢ်ပှၤပာ်ပနီၣ်န့ၢ်ဒီး ပှၤဘၣ်ကပာ်ပနီၣ်န့ၢ်အီၤလီၤ. ဒီးမ့မ့ၢ်လၢ Ukraine မ့ၢ် Ukraine န့ၣ် တဟ့ၣ်ဘၣ်ဒီးတဟ့ၣ်ဘၣ်လီၤ. တသ့ဘၣ်ဒီးတသ့ဘၣ်လီၤ. အဃိသတးန့ၣ် ဘၣ်သ့ၣ်သ့ၣ်လၢဘၣ်ထံၣ်တဘျီ ဘၣ်ထံၣ်ခံဘျီ ဘၣ်သ့ၣ် Donald Trump ကဘၣ်လဲၤ UAE တဘျီဘျီ ပတသ့ၣ်ညါဘၣ်မ့ၢ်နီၤ. ဒီးတၢ်တဘျီမ့ၢ်ကဲထီၣ်န့ၣ် ခံဘျီသၢဘျီ ကကဲထီၣ်သးညီဒိဒီး အရ့ဒိၣ်လၢတၢတၢတဘျီအံၤ ခဲကတနွံန့ၣ် မ့ၢ်ကထံၣ်ဝဲဒၣ်သပှၢ်ကတၢၢ်န့ၣ် ပတသ့ၣ်ညါဘၣ်မ့ၢ်နီၤ. ပဘၣ်အိၣ်ခိးကွၢ်ဝဲဒၣ်ဒ်န့ၣ်လီၤ. အဝဲတခါ တၢ်တခါအံၤ excited ယဲနီၤ မ့ၢ်ပှၤဂၤ excited ယၤတသ့ၣ်ညါဘၣ် ယဲဒၣ်ယ excited လီၤ. ဘၣ်မနုၤဃိလၢ Trump ကကျဲၤဝဲဒၣ်တၢ်မုာ်တၢ်ခုၣ်ဖးဒိၣ်ညါလၢ Russia Ukraine ဒီးစးထီၣ်လၢအဝဲထီၣ်ကီၢ်ခိၣ်န့ၣ်ဒီး အၢၣ်လီၤဝဲဒၣ်လၢကကျဲၤဝဲဒၣ်နီၤ တၢ်တကဲထီၣ်နီတဘျီအဃိန့ၣ် ကစၢ်ဘၣ်ဟူးထီၣ်ဝဲဒၣ်လၢကစၢ်လံ ခဲကဘၣ်လဲၤလၢကစၢ်လီၤမ့ၢ်နီၤ. ကျဲၤလီၤလၢပှၤဒုးအသဟီၣ်တဆူၣ်ဒိၣ်ဒိၣ်ဘၣ် ဒီးအဝဲတထံၣ်လိာ်သးနီတဘျီဒံးစ့ၢ်ကီးဘၣ်လၢထီၣ်ဝဲဒၣ်ကီၢ်ခိၣ်ခံထၢတထၢအံၤမ့ၢ်နီၤ. ယကလဲၤဝဲဒၣ်ဆူမဲာ်ညါတခါလၢ ကတဲတစဲးဖိနီၤ အတခါလၢလီၤဆီတစဲးဖိ ကဲ အဝဲအံၤ အမဲရကၤသုး တနံၤညါအံၤနီၤ တၢ်ကစီၣ်တဲဖျါဝဲဒၣ်လၢ အမဲရကၤသုးဒီး South Korea အသုးန့ၣ်နီၤ ခဲခဲအဝဲသ့ၣ် ဒုးလိတၢ်လၢကလံၤကျါ ဒုးလိတၢ်လၢကလံၤကျါ အကိးဝဲဒၣ်လၢ Freedom Shield မ့ၢ်နီၤ. Freedom Shield န့ၣ် အဝဲသ့ၣ်ဒုး ကိးမုၢ်နံၤလီၤ annually လီၤ အမၤဝဲဒၣ်တနံၣ်တဘျီခံဘျီညါနီၤ. ဒီးဘၣ်မနုၤဃိလၢ အဘၣ်မၤဝဲဒၣ်လဲၣ် ကိးဘျီကိးဘျီလၢ အမဲရကၤသုးဒီး South Korea သုးမ့ၢ်ဒုးလိတၢ်န့ၣ် နသ့ၣ်ညါလီၤနီၤ အဝဲသ့ၣ်န့ၣ် အတၢ်ပညိၣ်န့ၣ်လၢ ကဒီသဒၢဝဲဒၣ် မုၢ်တနံၤလၢ North Korea မ့ၢ်ဟဲခးဝဲဒၣ် South Korea န့ၣ်လီၤ. အဝဲဖျါရှဲရှဲလီၤမ့ၢ်နီၤ. အဃိန့ၣ် အမဲရကၤ ဒီးသုးဂံၢ်ဘါလၢဆီလီၤသးလၢ မ့ၢ်လၢ Middle East ဧါ မ့ၢ်လၢ Europe ဧါ ပၢၢ်တုၤလၢဝဲဒၣ်လၢမုၢ်ထီၣ်ဧါ လၢ Asia သ့ၣ်တခီပၤမ့ၢ်ဂ့ၤန့ၣ်ဂ့ၤနီၤ အဝဲဒၣ်အမဲရကၤသုးန့ၣ် ဘၣ် get ready သးထီဘိ ဒီးအမဲရကၤ သုးလၢဆီလီၤသးသ့ၣ်တဖၣ်န့ၣ် အတၢ်ပညိၣ်န့ၣ်ဝဲဒၣ်လၢမုၢ်တနံၤလၢ မ့ၢ် North Korea ခးဝဲဒၣ် South Korea မ့ၢ်ဂ့ၤ တရူးကခးဝဲဒၣ် Taiwan မ့ၢ်ဂ့ၤန့ၣ်နီၤ အဂ့ၢ်တဘၣ်ကၢ်ဘၣ်. အဃိန့ၣ် အဝဲသ့ၣ်န့ၣ် ကဘၣ်ဒုးလိသးတၢ် exercise ဒီးအသိၣ်မှံၤသ့ၣ်တဖၣ်န့ၣ် ထီဘိထီဘိလီၤ. ဒီးလၢအပူၤ တၢ်တတီၤညါအံၤ ပတနၢ်ဟူ North Korea ကီၢ်ခိၣ် Kim Jong Un အခးမျိာ်ဆူၣ်ဆူၣ်လၢၤဘၣ်နီၤ တၢ်တနံၣ်အံၤ တနၢ်ဟူအါအါလၢာ်လၢာ်နီၤ. လၢမဟိနံၣ်န့ၣ် မ့ၢ်ဘၣ်ယၤ ဘူၣ်ကအိၣ်ညါကိးမုၢ်နံၤကိးမုၢ်နွံအီၤဒီး ခဲခဲတနၢ်ဟူလၢၤဘၣ် အဘှ့ၣ်တစဲးဖိ ဒီး လၢအပူၤကွံာ် အဝဲသ့ၣ်ဒုးလိဝဲဒၣ်ကိးဝဲဒၣ်လၢ Freedom Shield န့ၣ် ခီပညီ North Korea မ့ၢ်ဟဲခးဝဲဒၣ် South Korea လၢ မျိာ်န့ၣ် အဝဲသ့ၣ်ကဘၣ်ဒီသဒၢယဲလဲၣ် ဘၣ်ခးဆၢယဲလဲၣ် အဝဲတၢ်ဒုးလိ အပတၢ်ပညိၣ်ယဲန့ၣ် ဒီးလၢတနံၣ်ညါအံၤ အဝဲသ့ၣ်မၤဝဲဒၣ် Freedom Shield တၢ်ဒုးလိတခါအံၤန့ၣ် အတၢ်ပညိၣ်ဒ်န့ၣ် တမ့ၢ်လၢမျိာ်ယိယိလၢၤဘၣ်. အတၢ်ပညိၣ်လၢအိၣ်ဝဲဒၣ်လၢ North Korea မ့ၢ်ခးဘၣ်ဖုး nuclear လၢ South Korea န့ၣ် ဒီးပီၣ်လဲၣ်ပီၣ်တြီၤဖဲန့ၣ်သ့ၣ်တဖၣ်န့ၣ်နီၤ South Korea သုးဒီးအမဲရကၤသုးန့ၣ် မၤလိဝဲဒၣ် အဲးစၢၤတၢ်ဒုးခဲန့ၣ်လၢအဝဲ comment အဝဲသ့ၣ်ကဘၣ်ဒီသဒၢကဲလဲၣ် ကဘၣ်ဒီဆၢကဲလဲၣ် ကဘၣ်ခးဆၢကဲလဲၣ်မ့ၢ်နီၤ. တဝီညါဒီး တၢ်ပညိၣ်အိၣ်ဒီးဝဲဒၣ်ကဲန့ၣ် အပတီၢ်ထီထီၣ်တစဲးလၢ nuclear ဘၣ်မနုၤန့ၣ် သ့ၣ်ညါလီၤ ခံကၠီအူန့ၣ် ခဲန့ၣ် မၤပျံၤမၤဖုးတၢ်မူက့ တၢ်ကဲတၢ်တတီၤညါ ခံကၠီအူလီၤမၢ်လၢတၢ်ကစီၣ်ပူၤတပျၢ်လံမ့ၢ်နီၤ ပနၢ်ဟူအဂ့ၢ်အါလၢၤဘၣ်. ဒီးခီဖျိသးလၢ ကဲလဲၣ်ဒီး ပတသ့ၣ်ညါဘၣ်ဒီး တပျၢ်ဖိကဟဲက့ၤဖျိးအီၤဒီးလီၤနီၤ. အဝဲန့ၣ်က့န့ၣ် ကတဲာ်ကတီၤသးသပှၢ်ကတၢၢ်အံၤလီၤမ့ၢ်နီၤ. အန့ၣ်တခါလၢပတဲဘၣ်နီၤသးမ့ၢ်နီၤ အဝဲန့ၣ် အဒီးပထံၣ်ဝဲဒၣ်ရှဲရှဲလီၤ South Korea ဒီးအမဲရကၤသုးနာ်က့န့ၣ်ဒီး မၤသကိးတၢ် တၢ်ရ့လိာ်မုာ်လိာ်လၢ ထူရူၢ်ကီၢ်သဲးမ့ၢ်ဂ့ၤ မုၢ်ကျိၤဝဲၤကွာ်မ့ၢ်ဂ့ၤန့ၣ်နီၤ အဝဲဖီၣ်လိာ်စုဂ့ၤဒံးတၢ်န့ၣ်လီၤ. တခါန့ၣ်လီၤ ကဲယကကွၢ်ဝဲဒၣ် comment ကဲဖိ ကဲတၢ်ဘျုးကိးဂၤဒဲးနီၤ သမူတကိးနီၤ thank you လီၤ thank you လီၤ ပှၤလၢအကွဲး comment ပှၤသးဂီၤဒီး စုမုၢ်ကျၢၢ်သ့ၣ်တဖၣ်န့ၣ်ဒီး ပကထံၣ်လိာ်သးခဲကအုဒ် သမူသကိးသ့ၣ် တၢ်ကစီၣ်အိၣ်ဒံးဝဲဒၣ်ဒံး ပှၤလၢအကနၣ်ဝဲမ့ၢ်မုာ်ဒံးမ့ၢ်နီၤ ဘၣ်ဃးဝဲဒၣ်လၢ Middle East နီၤ ခဲခဲအံၤ Netanyahu တၢ်ဟူးတၢ်ဂဲၤ ဒီးထံကီၢ်လၢအထီဒါအီၤ ဒီးတမ့ၢ်ထဲထံကီၢ်ဘၣ် ခဲခဲအံၤန့ၣ် အပှၤသုး IDF သုးခိၣ်မးက့ၤထီဒါအီၤဒံး အဃိသတးန့ၣ်ဒီး ပှၤလၢမ့ၢ်ဘၣ်သးကနၣ်အီၤန့ၣ် ဘၣ်သးကနၣ်န့ၣ် ပကထံၣ်လိာ်သးလၢခဲကအုတစဲးဖိမ့ၢ်နီၤ. တၢ်ဘျုးလီၤ.